ဂီၢ်, ပပှဲၤဒီးတၢ်ဂံၢ်တၢ်ဘါလၢပှဲၤ တကးဒံးဘၣ်အမဲာ်ညါ ပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢပကအိၣ်ဘၣ်လၢကစၢ်ခီၣ်ထံးမဲာ်ညါဒံးအဃိန့ၣ် တၢ်ဘျုးလီၤ. တနီၤလၢဒီတနံၤညါကစၢ်ယွၤအတၢ်ဆှၢခီဖျိအီၤ လဲၤခီဖျိဘၣ်ဝဲပှဲၤဒီးကစၢ်ဘျုးဖှိၣ်တၢ်ဆိၣ်ဂ့ၤဆိၣ်ဝါ တကးဒံးဘၣ်အမဲာ်ညါ တုၤလၢဟါဆၢကတီၢ်ဒီး အိၣ်က့ၤဒီးတၢ်စံးဘျုးစံးဖှိၣ်က့ၤ တၢ်ဘူၣ်သကိးဘါသကိးယွၤ တဆၢကတီၢ်ဃီဒီး ပဝဲသ့ၣ်တဖၣ်အဃိန့ၣ်ဒီး စံးဘျုးဘၣ်က့ၤကစၢ်ယွၤအဘျုးဖှိၣ်ဒိၣ်မးန့ၣ်လီၤ. မုၢ်ဂီၤဒီးဆၢကတီၢ်နၣ်ရံၣ်ခဲအံၤ ပအးလီၤက့ၤပတၢ်ဘူၣ်တၢ်ဘါ စးကလုၢ်ကထါတၢ်မ့ၢ်တၢ်တီလၢကဘၣ်တၢ်ဟ့ၣ်ခီဟ့ၣ်နီၤ ခီဖျိကစၢ်ဖိမုၣ်ပသရၣ်မုၣ်စ့ၢ်ကီး ကစၢ်ကအိၣ်ဒီးအသိး ကစၢ်ကဟ့ၣ်အီၤနီၢ်ခိဂံၢ်ဘါနီၢ်သးဂံၢ်ဘါလၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. တၢ်ထုကဖၣ် တၢ်သူၣ်ဝံၣ်သးဆၢ လၢကဘၣ်ကသီထီၣ်စ့ၢ်ကီးန့ၣ်ဒီး ကမ့ၢ်ဝဲဒၣ်တၢ်လုၢ်မူစီဆှံ လၢဘၣ်ကစၢ်သး ထုးထီၣ်ဘၣ်လၢကစၢ်ခီၣ်ထံးမဲာ်ညါအိၣ်ကသ့ကန့ၢ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤမုၢ်တဂီၤညါအံၤ ပှၤလၢကမၤသကိးတၢ်တဂၤဒီးကိးဒံနီၢ်ဂၤဒဲး ဒိကတၢၢ်ယွၤပှၤဂီၢ်မုၢ်လၢဟဲဒီးဘူၣ်သကိးဘါသကိးလၢတၢ်လီၢ်စီဆှံအပူၤမ့ၢ်ဂ့ၤ, ဘူၣ်သကိးဘါသကိးလၢကလံၤကျါ တဂၤဒီးကိးဒံနီၢ်ဂၤဒဲး, ကစၢ်ဘျုးဖှိၣ်တၢ်ဆိၣ်ဂ့ၤကလီၤဘၣ်လၢအဝဲသ့ၣ်တဖၣ်အလိၤ တကးဒံးဘၣ်မုၢ်တဂီၤညါအံၤ ကစၢ်ကလုၢ်ကထါန့ၣ် ကကတိၤတၢ်ဒီးပဝဲသ့ၣ်တဖၣ်ခီဖျိ ကစၢ်သးမုၢ်စီဆှံမၤတၢ်လၢပဝဲသ့ၣ်တဖၣ်တဂၤဘၣ်တဂၤအပူၤကသ့ကန့ၢ်အဂီၢ်န့ၣ် ဆိၣ်ဂ့ၤဒီးမၤစၢၤက့ၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤမုၢ်တဂီၤညါအံၤ စဲးဖီကဟၣ်တၢ်ပီးတၢ်လီ မ့ၣ်အူဖးဆါတမံၤဒီးကိးအမံၤဒဲး, ဒီးပှၤလၢကမၤသကိးတၢ်လၢ တၢ်ဖီစဲးဖီကဟၣ်မ့ၢ်ဂ့ၤ, တၢ်ဒိ camera မ့ၢ်ခဲလၢာ်စ့ၢ်ကီးန့ၣ်တက့ၢ်. ပအးလီၤက့ၤပတၢ်ဘူၣ်တၢ်ဘါတကတီၢ်ညါအံၤလၢ ကစၢ်ခီၣ်ထံးမဲာ်ညါ ဆိၣ်ဂ့ၤဒီးမၤစၢၤပှၤ, ပၢဒီးပၢက့ၤပတၢ်အိၣ်မူန့ၣ်တက့ၢ်. လၢခရံာ်ကစၢ်မံၤအဃိပဃ့နၤလီၤ. တၢ်ဒိပၢ်စီဆှံကစၢ်အိၣ်လၢမူခိၣ်ဧၢ, အၤမ့ၣ်. အခဲအံၤ ပဝဲယွၤပှၤဂီၢ်မုၢ်ကိးဒံနီၢ်ဂၤဒဲး, ပကသးဝံၣ်စံးထီၣ်ပတြၢၤသကိးကစၢ်လၢထါသးဝံၣ်တယုၢ်လီၤ. မုၢ်တဂီၤညါအံၤ ထါသးဝံၣ်နီၣ်ဂံၢ်ကမ့ၢ်ဝဲဒၣ် 275, ထါသးဝံၣ်နီၣ်ဂံၢ် 275, ယ့ၣ်ၡူးအလ့ၣ်ကဟၣ်သုး အိၣ်ဝဲဒၣ်သၢဆၢ, ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤသကိးကစၢ်ကိးဆၢဒဲးန့ၣ်တက့ၢ်. တၢ်အုၣ်က့ၤတၢ်ကီက့ၤကစၢ် ယ့ၣ်ၡူးခရံာ်န့ၣ် အလ့ၣ်ကဟၣ်သုးန့ၣ် လၢသးဒုၣ်ဒိၣ်ဝဲ ဒီးပှၤကလုာ် မုၢ်အတၢ် အမုၢ်နံၤ လၢတၢ်သးခုအလီၢ်မၤလဲၣ် ဒိၣ်ဒံးစၢ်ယ့ၣ်ၡူးအမၤနၢၤ တၢ်ဆူညါန့ၣ် တုၤပှၤကအါထိအကတိၤဆီၣ်လီၤသး နီၢ်အစၢ် က့ၤနီၢ်နၤက့ၤဒီး ပိာ်နၤန့ၣ်လၢအသး အန့ၣ်ဒီးကဟုထီၣ်ပလၢမုၢ်ခီၣ်ထံးန့ၣ် တၢ်စံးထီၣ်ပတြၢၤလၢပှၤဟီၣ်ခိၣ်ဖိဟ့ၣ် ဒီးပှၤမုၢ်ခီၣ်ဖိ အကဝံၣ်ကဒါက့ၤ လၢတၢ်ကလုၢ်သိထီၣ်အ့ၣ်ဂ့ၤ တၢ်ဘျုးဒိၣ်မးလီၤ. စံးဘျုးဘၣ်က့ၤ ယွၤပှၤဂီၢ်မုၢ်ကိးဒံနီၢ်ဂၤဒဲး လၢမုၢ်တဂီၤညါအံၤ သးဝံၣ်စံးထီၣ်ပတြၢၤဘၣ်သကိးကစၢ် လၢထါသးဝံၣ်တယုၢ်အံၤ ဃုာ်ဒီးတဂီၤညါအံၤ ပဖံဖံ လၢဆှၢပှၤလၢတၢ်ဒ့စ့ၢ်ကီးန့ၣ်လီၤ. အခဲအံၤ ကဖးထီၣ်လံာ်စီဆှံတတီၤ ဒ်မုၢ်တဂီၤညါအံၤ တၢ်ကစီၣ်ကဟဲဝဲဒၣ်အသိးန့ၣ် ဖျါဝဲဒၣ်ဖဲလံာ် 1 ၡမူၤအ့လး အဆၢဒိၣ် 16 အဆၢဖိ 10 ဒီး 11 န့ၣ်လီၤ. လံာ် 1 ၡမူၤအ့လး အဆၢဒိၣ် 16 အဆၢဖိ 10 11 န့ၣ်လီၤ. ဒီးစီၤယံၤၡဲဒုးလဲၤပူၤကွံာ်အဖိခွါနွံဂၤ လၢစီၤၡမူၤအလးအမဲာ်ညါလီၤ. ဒီးစီၤၡမူၤအလးစံးဘၣ်စီၤယံၤၡဲ, ယွၤတဃုထၢဘၣ်အဝဲသ့ၣ်တဖၣ်အံၤဘၣ်. ဒီးစီၤၡမူၤအလးစံးဘၣ်စီၤယံၤၡဲ, ဖိသၣ်ခွါတဖၣ်လၢာ်လံဧါ. ထါ ဒီး လၢအဝဲစုပူၤလၢလၢပှဲၤပှဲၤန့ၣ်လီၤ. ဂီၤလၢအဂ့ၤကိးဂၤဒဲး, ပှၤလၢအိၣ်လၢကီၢ်ချၢသ့ၣ်တဖၣ်မ့ၢ်ဂ့ၤ, လၢကီၢ်ခံဘ့ၣ်တဘ့ၣ်မ့ၢ်ဂ့ၤ, လၢကီၢ်အါဒံအါဘ့ၣ် ဒီးလၢတၢ်လီၢ်အါပူၤအါတီၤသ့ၣ်တဖၣ်, တနီၤနီၤန့ၣ်ကမ့ၢ်ဝဲဒၣ်ဂီၤလၢအဂ့ၤ, တနီၤနီၤန့ၣ်ကမ့ၢ်ဝဲဒၣ် နံၤလၢအဂ့ၤ, ဒီးတနီၤနီၤန့ၣ်ကမ့ၢ်ဝဲဒၣ်ဟါလၢအဂ့ၤကိးဂၤဒဲးန့ၣ်လီၤ. စံးဘျုးက့ၤကစၢ်ယွၤအဘျုးဖးဒိၣ်မးန့ၣ်လီၤ. မဟါကယသံကွၢ်သရၣ် ယတဲသရၣ်တမှံၤလီၤဆီဟဲတဂၤဂၤဒံးဧါ. အဝဲဒ်န့ၣ်န့ၣ်ဒီး မ့ၢ်ဟဲဒုးတဲပှၤလၢဟဲလီၤ. တဟဲဒီးတဟဲဘၣ်ဒီး ယဆိကမိၣ်လၢ တဂီၤညါအံၤစ့ၢ်ကီးန့ၣ်န့ၣ်ဒီး ယနီၢ်ကစၢ်ဒၣ်ယဲန့ၣ်န့ၣ်ဒီး ယတၢ်ဂံၢ်တၢ်ဘါတလၢဒီးယၤဘၣ်. ယအိၣ်တဆူၣ်ကဲၤဆီဘၣ်. ဘၣ်ဆၣ်သနာ်က့န့ၣ်န့ၣ်ဒီး ယတဲဃာ်ယပုၢ်ဒ့မုၣ်သရၣ်မုၣ်တဂၤ ယတဲအီၤလၢ မ့ၢ်သ့န့ၣ်န့ၣ်နီၤ တဂီၤညါအံၤန့ၣ်န့ၣ်ဒီး ယအဲၣ်ဒိးလၢနကဟ့ၣ်န့ၢ်ပှၤတၢ်ကစီၣ် ဒီးအဝဲတဲဒၣ်ဒ်လဲၣ်, တၢ်လီၢ်ဖဲအံၤန့ၣ်န့ၣ်န့ၣ် သးဟဲဆၢထၢၣ်တဘူၣ်ဘၣ်, သးပျံၤတၢ် သးဘၣ်ယိၣ်တၢ်, ဘၣ်မနုၤလဲၣ်န့ၣ်န့ၣ်ဒီး သးတမ့ၢ်ပှၤဖျိလံာ်စီဆှံကၠိဘၣ်. ယတဲအီၤတလိၣ်လၢပှၤဖျိလံာ်စီဆှံကၠိ, ပှၤတဖျိလံာ်စီဆှံကၠိဘၣ်. ပမၤကစၢ်ယွၤအတၢ်မၤန့ၣ်န့ၣ်ဒီး ပမ့ၢ်ပာ်စီဆှံပသး, ပမ့ၢ်အဲၣ်ဒိးမၤကစၢ်ယွၤတၢ်ဖံးတၢ်မၤန့ၣ်န့ၣ် ပဟဲဆၢထၢၣ်သ့လီၤ. ဒီးမ့ၢ်စဲကဲလီၤ. တၢ်လီၢ်ဒ်သိးအံၤန့ၣ်န့ၣ်ဒီး ပှၤကဟဲဆၢထၢၣ်ညီညီ န့ၣ်န့ၣ်ဒီး တမ့ၢ်ကသ့ကိးဂၤဒဲးဘၣ်, တညီစ့ၢ်ကီးကိးဂၤဒဲးဘၣ်. အဂ့ၢ်ဒ်အံၤ, တၢ်လီၢ်တတီၤအံၤန့ၣ်န့ၣ်ဒီး မ့ၢ်ဝဲဒၣ်တၢ်လီၢ်စီဆှံ လၢကစၢ်ယွၤအိၣ်ဝဲ, ဒီးကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤဆိၣ်ဝါ လၢပှၤယွၤအပှၤဃုထၢဖိသ့ၣ်တဖၣ် လၢပကမၤဘၣ်ကစၢ်ယွၤအတၢ်ဖံးတၢ်မၤလီၤ. ဒီးအဒိၣ်အါန့ၣ်စံးဘျုးဘၣ်က့ၤမိၢ်ပၢ် ခိၣ်နၢ်သရၣ်သမါ လၢအဲၣ်ဘၣ်တၢ်သးခုကစီၣ်အတၢ်ဖံးတၢ်မၤ, ဒီးဆီၣ်ထွဲပှၤလၢတၢ်ထုကဖၣ်, ဒီးဆီၣ်ထွဲပှၤလၢတၢ်ဟ့ၣ်မၤဘူၣ်မၤတီၢ်သ့ၣ်တဖၣ်လီၤ. ပသ့ၣ်ညါလၢပတကြၢးဒီးတၢ်ဆိၣ်ဂ့ၤဘၣ်. ဘၣ်ဆၣ်သနာ်က့ဒီးကစၢ်ယွၤအဲၣ်ပှၤ, ကစၢ်ယွၤဃုထၢပှၤ, ဒီးပသ့ၣ်ညါလၢကစၢ်ယွၤဃုထၢပှၤအဃိဒီး ပဘၣ်မၤကစၢ်ယွၤအတၢ်ဖံးတၢ်မၤလီၤ. တၢ်တသ့ဘၣ်ဒီးကစၢ်ယွၤန့ၣ်တအိၣ်ဘၣ်. မ့မ့ၢ်ပဝဲန့ၣ်န့ၣ်ဒီး ပတမ့ၢ်ပှၤလၢအသ့ဘၣ်ဘၣ်. အဃိန့ၣ်န့ၣ်ဒီး ဒ်ကစၢ်ယွၤဃုထၢပှၤဒီးနာ်န့ၢ်ပှၤအဃိန့ၣ်ဒီး တၢ်လၢပမၤအီၤန့ၣ် ကဘၣ်မ့ၢ်ဝဲဒၣ်လၢကစၢ်ယွၤအလၤကပီၤအဂီၢ်လီၤ. တဂီၤညါအံၤန့ၣ်န့ၣ်ဒီး ယဃုထၢဒီးလံာ်စီဆှံ ဖဲ 1 ၡမူၤအလး အဆၢဒိၣ် 16 အဆၢဖိ 10, 11, ဒီးစီၤယံၤၡဲလဲၤဒုးပူၤကွံာ်အဖိခွါနွံဂၤလၢစီၤၡမူၤအလးအမဲာ်ညါလီၤ. ဒီးစီၤၡမူၤအလးစံးဘၣ်စီၤယံၤၡဲ, ယွၤတဃုထၢဘၣ်အဝဲသ့ၣ်တဖၣ်အံၤဘၣ်. ဒီးစီၤၡမူၤအလးစံးဘၣ်စီၤယံၤၡဲ, ဖိသၣ်ခွါတဖၣ်လၢာ်လံဧါ. ဒီးစံးဝဲဒၣ်, ဖိသဒါတဂၤအိၣ်ဒံးဒီးကွၢ်ကွၢ်, အဝဲဒၣ်မၢပှၤလဲၤမၤန့ၢ်အီၤတက့ၢ်. အဂ့ၢ်ဒ်အံၤ, တချုးအဟဲဒံးဘၣ်ဖဲအံၤဒီးတဆ့ၣ်နီၤဘၣ်. ကစၢ်ယွၤစံးဘၣ်ဝဲဒၣ်စီၤၡမူၤအလး, မၤပှဲၤနနၢၤတကျိာ်လၢသိဒီး လဲၤဆူစီၤယံၤၡဲအဟံၣ်လၢအအိၣ်လၢဘ့းသလ့ဃ့ၣ်တက့ၢ်. ယထံၣ်န့ၢ်စီၤပၤလၢသုဂီၢ်လၢအဖိခွါအကျါလီၤ. ဒ်ကစၢ်ယွၤမၤလိာ်ဝဲဒၣ် စီၤၡမူၤအလးအသိးန့ၣ်ဒီး စီၤၡမူၤအလးလဲၤဝဲလီၤ. ဖဲန့ၣ်န့ၣ်ဒီး စီၤယံၤၡဲအဝဲထံၣ်န့ၢ်အီၤ, ဒီးသံကွၢ်ဝဲဒၣ်, နဟဲဒီးတၢ်ဃူတၢ်ဖိးန့ၣ်ဧါ. ဒီးစီၤၡမူၤအလးစံးဆၢဝဲ, တၢ်လၢယွၤမၢလီၤအီၤအဂ့ၢ်လီၤ. စီၤၡမူၤအလးအဝဲလုၢ်တၢ်ဒီး မၤစီဆှံစီၤယံၤၡဲအဖိခွါတဖၣ်, ဒီးကိးဝဲဒၣ်ဆူတၢ်လုၢ်လီၢ်န့ၣ်လီၤ. ကစၢ်ယွၤစံးဘၣ်ဝဲဒၣ်စီၤၡမူၤအလးအမဲာ်အက့ၢ်အဂီၤန့ၣ်, အမဲာ်အက့ၢ်အဂီၤဒီးအနီၣ်ထီန့ၣ်ကွၢ်တဂ့ၤ, ယညိကွံာ်အီၤလံ. စီၤယံၤၡဲအဖိခွါနွံဂၤအံၤန့ၣ်န့ၣ်ဒီး စီၤၡမူၤအလးစံးဝဲ, ယွၤတဃုထၢအဝဲသ့ၣ်ဘၣ်, အဖိခွါအိၣ်ဒံးဧါ. ဒီးစီၤယံၤၡဲစံးဝဲဒၣ်, အိၣ်တ့ၢ်ဒံးဖိသဒါတဂၤ, အဝဲကွၢ်သိလၢပှၢ်လၢ်ကျါလီၤ. စီၤၡမူၤအ့လး စံးဝဲဒၣ်, လဲၤမၤန့ၢ်အီၤတက့ၢ်. တချုးလၢအဝဲဟဲတုၤန့ၣ် ပတဆ့ၣ်နီၤဘၣ်. အခီပညီန့ၣ်န့ၣ်ဒီး ကဂဲၤဆၢထၢၣ်ဝဲဒၣ်တုၤ စီၤဒၤဝံးဟဲတုၤဝဲဒၣ်စုန့ၣ်လီၤ. အဝဲဒၣ်ကဘၣ်ဆၢထၢၣ်ဝဲဒၣ် တုၤလၢစီၤဒၤဝံးဟဲတုၤတစုန့ၣ်လီၤ. အခီပညီန့ၣ်န့ၣ်ဒီး ပကဆိကမိၣ်သကိးတၢ်ဂ့ၢ်လၢအမ့ၢ်ဝဲဒၣ် ဆၢထၢၣ်တုၤတၢ်လၢတၢ်ပှဲၤန့ၣ်တက့ၢ်. ဆၢထၢၣ်တုၤတၢ်လၢတၢ်ပှဲၤတက့ၢ်. တၢ်ဂ့ၢ်တၢတဘီလၢပကမၤလိအီၤန့ၣ် ဆၢထၢၣ်လၢတၢ်နာ်န့ၢ်ယွၤအပူၤ, ဆၢထၢၣ်လၢတၢ်နာ်န့ၢ်ယွၤအပူၤ, တုၤပနာ်ကစၢ်ယွၤ, ဒီးပဒိးစူၣ်ဒိးဘျၢပသးလၢထံ, ဒီးပအၢၣ်လီၤပသး လၢပကမၤဒ်တၢ်ဘၣ်ကစၢ်ယွၤအသးန့ၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်န့ၣ်ဒီး ပိာ်ထွဲထီၣ်ဝဲဒၣ်အခံစ့ၢ်ကီးန့ၣ်လီၤ. ပှၤတနီၤအတၢ်ကွၢ်ဆၢၣ်မဲာ်န့ၣ်န့ၣ်ဒီး ဆူၣ်သနာ်က့န့ၣ်န့ၣ် အဝဲသ့ၣ်တဖၣ်န့ၣ် ဟံးန့ၢ်တၢ်ဂံၢ်တၢ်ဘါလၢကစၢ်ယွၤ, ဒီးတကဒံကဒါဝဲဒၣ်လၢ တၢ်နာ်အပူၤဘၣ်. မ့မ့ၢ်ပှၤတနီၤနီၤန့ၣ်န့ၣ် ခီဖျိလၢ အိၣ်ဒီးတၢ်နာ်ကဒံကဒါ ဒီးတၢ်နာ်စှၤဝဲဒၣ်အဃိန့ၣ်ဒီး ဖဲတၢ်မၤကွၢ် တၢ်ကွၢ်ဆၢၣ်မဲာ် တုၤဃီၤတဘျီဃီန့ၣ်ဒီး အတၢ်စူၢ်တၢ်နာ်သ့ၣ်တဖၣ်န့ၣ် ကဒံကဒါစ့ၢ်ကီးဝဲဒၣ်န့ၣ်လီၤ. လၢယတၢ်အိၣ်ဖှိၣ်အပူၤ တၢ်အိၣ်ဖှိၣ်ဖိတဂၤ အဝဲဆါထီၣ်, အဝဲဆါထီၣ်တဘျီဃီန့ၣ် အိၣ်တဆူၣ်တဘျီဃီန့ၣ်န့ၣ်ဒီး ကူစါယါဘျါအသးတသီန့ၣ်န့ၣ် တကိညၣ် ခံသီတကိညၣ်, ဖဲန့ၣ်န့ၣ်ဒီး ဟံၣ်ဖိဃီဖိတဖၣ်န့ၣ် ဃုန့ၢ်ဝဲဒၣ်ကသံၣ်သရၣ်, ဒီးလဲၤထံၣ်ဝဲဒၣ်သရၣ်တဂၤ, သရၣ်တဂၤန့ၣ်အိၣ်လၢတၢ်မၢလီၤလီၤ. ဒီးဖဲန့ၣ်န့ၣ် ကူစါယါဘျါအသးဒီး တနံၤတနံၤန့ၣ် တကိညၣ်ဘၣ် တၢ်ထီၣ်လီၤ. တၢ်ထီၣ်ကိးမုၢ်နံၤဒဲး, ဒီးပဝဲဒ်ပတၢ်ဘၣ်ထွဲအသိးန့ၣ်ဒီး ပဘါထုကဖၣ်, တကးဘၣ်န့ၣ်န့ၣ်ဒီး ဟီၣ်ခိၣ်ဂီၤတၢ်အိၣ်ဖှိၣ်သရၣ်မုၣ်သ့ၣ်တဖၣ်န့ၣ် ဘါထုကဖၣ်, ဒီးပတဲလီၤပသးလၢပကဒုးတၢ်အီၤဘါထုကဖၣ်, ပဒုးတၢ်အီၤဘါထုကဖၣ်လီၤ. ဘၣ်ဆၣ်သနာ်က့န့ၣ်န့ၣ် လၢခံန့ၣ်န့ၣ် အဝဲသ့ၣ်တဖၣ်အတၢ်ကူစါယါဘျါအသးန့ၣ်န့ၣ် မ့ၢ်ဝဲဒၣ်လၢကသံၣ်သရၣ်လၢအမ့ၢ်ဝဲဒၣ် ဘ့ဒၣ်သရၣ်သ့ၣ်တဖၣ်စ့ၢ်ကီးန့ၣ်လီၤ. လၢခံကတၢၢ်န့ၣ်န့ၣ် အဝဲၢ်တဂၤန့ၣ် ဟဲက့ၤဝဲဒၣ်လၢယအိၣ်ဒီးတဲဒၣ်ဒ်အံၤ, သရၣ်မုၣ်ဧၢဒဲး, အန့ၣ်န့ၣ် သရၣ်လၢအကူစါယပုၢ်တဂၤန့ၣ်ဒဲး, မၢဝဲဒၣ်နဟီထီၣ်ကွံာ် နထုးထီၣ်ကွံာ် သးပုၢ်လၢတၢ်အိၣ်ဖှိၣ်အပူၤလီၤ. ဒီးယဖုးဘၣ်ယသး, လံအီၤန့ၣ်န့ၣ် ပဘါထုကဖၣ်သပှၢ်ပှၢ်လၢတၢ်နာ်, ပဒုးတၢ်အီၣ် ဒ်သိးကဒိးန့ၢ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကဘျါက့ၤဝဲဒၣ်အဂီၢ်လီၤ. လၢခံန့ၣ်န့ၣ်ဒီး ယသံကွၢ်အီၤ ဘၣ်မနုၤအဃိလဲၣ်. အဝဲတဲဒၣ်ဒ်အံၤဒဲး, ခီဖျိလၢအတၢ်စူၢ်တၢ်နာ်နီၣ်ဃာ်အသးအဃိန့ၣ်န့ၣ်ဒီး သးကူစါယါဘျါအီၤန့ၣ်န့ၣ်ဒီး တၢ်ဆါန့ၣ်တတိဒီးကသံၣ်ဘၣ်နီၤ. ဖဲန့ၣ်န့ၣ် ယတဲအီၤဒ်အံၤ ပသးသမူန့ၣ်အိၣ်လၢကစၢ်ယွၤအစုပူၤလီၤ. အဝဲမ့ၢ်ပှၤခရံာ်ဖိတဂၤလီၤ. မ့ၢ်ပှၤစူၢ်က့ၤနာ်က့ၤတၢ်တဂၤလီၤ. အဃိန့ၣ်န့ၣ်ဒီး ယဲယၤဒုးန့ၣ်န့ၣ်ဒီး မ့ၢ်သ့ဒုးန့ၣ်န့ၣ်ဒီး ယတအဲၣ်ဒိးထုးထီၣ်ကွံာ်လၢတၢ်အိၣ်ဖှိၣ်အပူၤဘၣ်နီၤ. ဒီးတၢ်မၤဒ်အံၤနာ်သက့န့ၣ် ပတကျဲၤဘူးနီတဘျီဘၣ်, ပတမၤဘူးနီတဘျီဘၣ်အဃိန့ၣ်န့ၣ်ဒီး ပှၤဆူးပှၤဆါတဂၤအံၤန့ၣ်န့ၣ် အသးသမူဒုတအိၣ်လၢပစုအိၣ်လၢကစၢ်ယွၤအစုပူၤလီၤ. ကသံဧါကမူဧါန့ၣ် ပတသ့ၣ်ညါဘၣ်အဃိန့ၣ်န့ၣ်ဒီး မ့မ့ၢ်လီၤလၢယဲယၤတဂၤဒုးန့ၣ်န့ၣ်ဒီး ယတထုးထီၣ်ကွံာ်အီၤဘၣ်. ဘၣ်ဆၣ်ထံၣ်လိာ်သကိးသးဒီးတၢ်အိၣ်ဖှိၣ်ခိၣ်နၢ်, တၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ်ဒီးပအိၣ်ဖှိၣ်သကိး, ဒီးဖဲန့ၣ်န့ၣ် တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ်ဟ့ၣ်ကူၣ်ဝဲဒၣ်လၢ မ့မ့ၢ်ဒ်န့ၣ်န့ၣ် ခီပညီန့ၣ်န့ၣ်ဒီး ကကူစါယါဘျါမဆါအသး ပတထုးထီၣ်ကွံာ်အီၤလၢတၢ်အိၣ်ဖှိၣ်အပူၤဘၣ်. ဒီးမ့ၢ်အိၣ်ဆူၣ်ထီၣ်က့ၤ, မ့ၢ်အိၣ်ဆူၣ်ထီၣ်က့ၤဒီး အဝဲကဟဲက့ၤပာ်ဖျါထီၣ်က့ၤမဆါအသးနီၤ. ဖဲန့ၣ်န့ၣ်ဒီး ပသ့ၣ်ညါစ့ၢ်ကီးလၢ အိၣ်ဘှံးနံၤန့ၣ် အဝဲၢ်န့ၣ်ဟဲက့ၤကျဲၤတၢ်, နွံဟါတသီန့ၣ် အဝဲဟဲက့ၤ, နွံဟါတသီန့ၣ်န့ၣ်ဒီး အတၢ်တကိညၣ်ဘၣ်ဒီး ဟါခီန့ၣ်ဟဲက့ၤ, ဟဲက့ၤတဘျီဃီန့ၣ်ဒီး လၢအလိၤန့ၣ်န့ၣ်ဂုာ်, ခီပညီန့ၣ်န့ၣ်ဒီး လုၢ်ဂီၤလုၢ်ဝါသ့ၣ်တဖၣ်န့ၣ် အိၣ်ပှဲၤအကိာ်လိၤလၢအစုလိၤ, ဒီးယသးတမုာ်ဘၣ်. ယသးဒုတမုာ်ဘၣ်. ဘၣ်မနုၤန့ၣ် ပဝဲန့ၣ်န့ၣ် ပမ့ၢ်ပှၤစူၢ်က့ၤနာ်က့ၤတၢ်, ပဂုာ်ကျဲးစၢးဘါထုကဖၣ်သပှၢ်ပှၢ်, ပဒုးတၢ်အီၣ်ဘါထုကဖၣ်ဒ်သိး တၢ်ဆူးတၢ်ဆါသ့ၣ်တဖၣ်ကဘျါက့ၤလီၤ. ဘၣ်ဆၣ်သနာ်က့န့ၣ်န့ၣ်ဒီး ကသံၣ်သရၣ်လၢကွၢ်အီၤတဂၤန့ၣ်န့ၣ်ဒီး တမ့ၢ်အီၤဒီးပှၤစူၢ်က့ၤနာ်က့ၤတၢ်တဂၤဘၣ်နီၤ. ဖဲန့ၣ်န့ၣ်ဒီး အဝဲဟဲက့ၤတုၤတဘျီဃီန့ၣ်န့ၣ်ဒီး ပသးဆဲးလီၤကသံၣ်ဖီၣ်အခါန့ၣ်ဒီး တၢ်အိၣ်ဖှိၣ်သရၣ်တဲဒၣ်ဒ်လဲၣ်, လုၢ်လၢအအိၣ်လၢအလိၤရၢန့ၣ် ဖ့ၣ်ထီၣ်တဲာ်ကွံာ်အီၤဒဲး. ဖဲလၢပတချုးဖ့ၣ်ထီၣ်တဲာ်လုၢ်အဝဲန့ၣ်အဆၢကတီၢ်န့ၣ်န့ၣ်ဒီး အန့ၣ်န့ၣ် အဝဲအသးသမူန့ၣ်ဟးထီၣ်ကွံာ်, အသးသမူန့ၣ်ဟးထီၣ်ကွံာ်တဘျီဃီန့ၣ်န့ၣ်ဒီး ယတဲတၢ်အိၣ်ဖှိၣ်သရၣ်, ယတဲအအံၤန့ၣ်န့ၣ် နမၢဝဲဖ့ၣ်ထီၣ်တဲာ်လုၢ်, မၢကၢၢ်န့ၣ်န့ၣ် ဝဲမ့ၢ်ဖ့ၣ်ထီၣ်တဲာ်လုၢ်န့ၣ် ဝဲကတဲလၢတၢ်အိၣ်ဖှိၣ်သရၣ်န့ၣ် မၢဝဲဒၣ်ဝဲဖ့ၣ်ထီၣ်တဲာ်လုၢ်အဃိန့ၣ်န့ၣ်ဒီး သံ, ပှၤကပာ်ဒံးပာ်ကမၣ်နၤ တဲအုၣ်ဒၣ်တခါမ့ၢ်ဒၣ်ဟီ, ကိးညါဒ်လၢ အခီပညီန့ၣ်န့ၣ်ဒီး သးမၢပှၤဖံးထီၣ်တဲာ်လုၢ်နာ်သက့န့ၣ်န့ၣ်ဒီး ပှၤတဖံးထီၣ်တဲာ်လုၢ်ဒီး အဝဲသံဝဲဒၣ်.